မ့ၢ်တဂီၤအံၤမ့ၢ်ဝဲဒၣ် လါ April 22 သီလံနီၤ, လၢကညီကီၢ်တဖၣ်ဒုး လါ April 22 သီလံဒီး ပထံၣ်လီၤဘၣ်သးဒီးပသုးခိၣ်ကျၢၢ် အဝဲသုးခိၣ်ကျၢၢ်နၢၤဒါဘိၣ်မၠးအသီတဘျီ လၢတၢ်သံကွၢ်သံဒိးဘၣ်ဃးထံလီၢ်ကီၢ်ပူၤတၢ်အိၣ်သး, ဘၣ်မနုၤပပှၤကလုာ်လၢထံလီၢ်ကီၢ်ပူၤန့ၣ် အဝဲသ့ၣ် ပပှၤကလုာ်လၢကီၢ်ချၢသ့ၣ်တဖၣ်န့ၣ် တၢ်မၤအသးလၢထံလီၢ်ကီၢ်ပူၤန့ၣ် အဝဲသ့ၣ်ဆၢနၢ်ဟူဝဲ အဝဲသ့ၣ်ဆၢအဲၣ်ဒိးသ့ၣ်ညါဝဲ, အဃိန့ၣ် ခိၣ်နၢ်လၢ သ့ၣ်ညါလီၤသးခိၣ်နၢ်လၢထံလီၢ်ကီၢ်ပူၤန့ၣ် ကဘၣ်ဒုးသ့ၣ်ညါထံကီၢ်ထံဖိကီၢ်ဖိတဘျီဘျီန့ၣ် အဝဲန့ၣ်မ့ၢ်ဒၣ် ပှၤဘၣ်မူဘၣ်ဒါသ့ၣ်တဖၣ်မူဒါလီၤ. အဃိန့ၣ် ခဲအံၤပအဲၣ်ဒိးဆၢဂ့ၤဆၢဝါသုးခိၣ် ဂီၤလၢဂ့ၤနီၤ. ဂီၤလၢဂ့ၤ ဂီၤလၢဂ့ၤ. ဂီၤလၢဂ့ၤ ယွၤဆိၣ်ဂ့ၤနၤ သုးခိၣ်ဒီးတထံၣ်လၢနၤဖးယံာ်ထံၣ်ဒီးနၤတခီဒီး ဒိၣ်ဒၣ်ညၣ်ဖိတဖိဟဲဝါထီၣ်မီၤစဲးမီၤ မ့ၢ်တၢ်ခုၣ်လီၤကဒါအံၤလံဧါ. တၢ်စူၢ်အါ, တၢ်စူၢ်, တၢ်ထီၣ်စူၢ်, တၢ်စူၢ်ကၠိ န့ၣ် မ့ၢ်အဃိန့ၣ် သုးခိၣ်တနံၤအံၤန့ၣ် KKLA ကသံကွၢ်နၤတၢ်ဂ့ၢ်မိၢ်ပှၢ်န့ၣ် တထံၣ်ခံထံၣ်သၢထံၣ်နီၤ ဒီးကတုၤလၢလွံၢ်ထံၣ်, အဃိန့ၣ် တၢ်ဂ့ၢ်မိၢ်ပှၢ်လၢ အဝဲန့ၣ် ပကအဲၣ်ဒိး တချုးလၢယသံကွၢ်နၤန့ၣ် ယအဲၣ်ဒိးဟ့ၣ်နၤတၢ်ဆၢကတီၢ်တစဲးလၢ ဆၢဂ့ၤဆၢဝါထံဖိသကိးဖိကတိၤဟ့ၣ်ဂံၢ်ဘါထံဖိကီၢ်ဖိလၢကီၢ်ချၢကီၢ်ပူၤတစဲးဖိမ့ၢ်နီၤ, တၢ်ဆၢဂ့ၤဆၢဝါဒီးခဲအံၤနအိၣ်ဖဲလဲၣ် နတၢ်အိၣ်သးမၤသးလဲၣ် နတဲပၠးတစဲးဖိမ့ၢ်နီၤ, ဖဲတဲသ့ကျါနီၤ တဲဖဲတသ့တၢ်ဘံၣ်တၢ်ဘၢလိာ်တဲ မ့ၢ် မ့ၢ် စံးဘျုးဘၣ်ကစၢ်ယွၤဒိၣ်မး, ဒီးလီၤဆီဒၣ်တၢ်တဂီၤညါအံၤန့ၣ် စံးဘျုးဘၣ်စ့ၢ်ကီးသုးခိၣ်အူကွဲၤ လၢဟ့ၣ်တၢ်ဆၢကတီၢ် ဒီးပကတဲသကိးတၢ်, အဃိဒီး ပစံးဘျုးဘၣ်အီၤစ့ၢ်ကီးဒိၣ်မး, ဒီးန့ၢ်ဘၣ်တၢ်ဆၢကတီၢ် လၢပကတဲတၢ်ဒီး ခိၣ်နၢ်သိၣ်ဒူထံဖိကီၢ်ဖိပှၤမၤသကိးတၢ် ကီၢ်ပူၤကီၢ်ချၢခဲလၢာ်, အဃိန့ၣ် လၢယဂီၢ်မ့ၢ်တၢ်သးခုဖးဒိၣ်လီၤ. လၢယဂီၢ်မ့ၢ်စ့ၢ်ကီးတၢ်ခွဲးတၢ်ယာ်တခါ, အဃိန့ၣ် ပှၤလၢအဆီၣ်ထွဲမၤစၢၤတၢ်မ့ၢ်ဂ့ၤ, ပှၤလၢဟ့ၣ်လီၤအသွံၣ်ထံကပၢၤမ့ၢ်ဂ့ၤ, ပှၤလၢအမၤတၢ်လၢထံကီၢ်ဒီးပှၤကလုာ်အဂီၢ်လၢတၢ်စံးတၢ်ကတိၤမ့ၢ်ဂ့ၤ, ခဲလၢာ်ခဲဆ့န့ၣ် ပစံးဘျုးဘၣ်သုဝဲသ့ၣ်တဖၣ်ကိးဂၤဒဲးလီၤ. မ်တၢ်ထံၣ်တၢ်တီကစၢ်ယွၤကအိၣ်ဒီးသု ဟ့ၣ်ဂံၢ်ဟ့ၣ်ဘါသု, ဟ့ၣ်သုတၢ်မၤနၢၤအလၢပှဲၤန့ၣ် မ့ၢ်ဝဲဒၣ် ယတၢ်ကတိၤ ဆၢဂ့ၤဆၢဝါဘၣ်သုကိးဂၤဒဲး တချုးလၢပလဲၤလၢတၢ် အဝဲန့ၣ် တၢ်စံးတၢ်ကတိၤဆူညါခီတပတီၢ်န့ၣ်လီၤ. မ့ၢ်တၢ်ဘျုးဒိၣ်မးသုးခိၣ် လၢနဆၢဂ့ၤဆၢဝါပဖိပလံၤပခိၣ်ပနၢ်သရၣ်သမါလၢကီၢ်ချၢကီၢ်ပူၤအဃိန့ၣ် ဆၢဂ့ၤဆၢဝါဘၣ်နၤဒိၣ်မးနီၤ, ယွၤဆိၣ်ဂ့ၤနၤ. တၢ်လၢယအဲၣ်ဒိးသံကွၢ်နၤန့ၣ် ခဲအံၤပထံရူၢ်ကီၢ်သဲးအတၢ်လဲၤကျဲ ပှၤတနီၤနီၤန့ၣ် တဲဝဲဒၣ်ထံရူၢ်ကီၢ်သဲးန့ၣ် အတဘၣ်ဃးပှၤဘၣ် ထံရူၢ်ကီၢ်သဲးအတဘၣ်ဃးပှၤဘၣ်, တၢ်ဒုးကဲထီၣ်လၢကီၢ်ပူၤတဘၣ်ဃးပှၤဘၣ်, တနီၤန့ၣ်အသီၣ်ဝဲကန့ၣ်အိၣ်. ဘၣ်ဆၣ်နာ်အံၤန့ၣ် ယဆိကမိၣ်အတသ့ၣ်ညါလီၤသးလၢယမ့ၢ်ပှၤကညီ ဒီးယမ့ၢ်ပှၤဟီၣ်ခိၣ်ဖိ ယဘၣ်ဃးဒီးဟီၣ်ခိၣ်ဘၣ်. အဃိန့ၣ် ပအဲၣ်ဒိးသ့ၣ်ညါခဲအံၤန့ၣ် သုးခိၣ်နကတဲပၠးဝဲထံရူၢ်ကီၢ်သဲးအတၢ်လဲၤကျဲ ဒီးပယီၤအထံရူၢ်ကီၢ်သဲးန့ၣ် အတကွီၣ်လဲၤတုၤလံဖဲလဲၣ်, ဒီးပှၤကညီဒီကလုာ်စၢဖှိၣ်ကရၢမ့ၢ်ဂ့ၤ, ပပှၤကညီလၢဖီၣ်တၢ်စုကဝဲၤအထံရူၢ်ကီၢ်သဲးသ့ၣ်တဖၣ်န့ၣ် တုၤလံလၢဖဲလဲၣ်န့ၣ် ပအဲၣ်ဒိးဟ့ၣ်နၤတၢ်ဆၢကတီၢ်လၢတဲပၠးဝဲတကဲးမး. ထံရူၢ်ကီၢ်သဲးတၢ်လဲၤကျဲ အဝဲန့ၣ် ပမ့ၢ်ကွၢ်န့ၣ် ဒ်ပမ့ၢ်ပှၤတကလုာ်အသိးန့ၣ် ပဘၣ်အိၣ်ဒီးပထံပကီၢ်, ဒီးပဘၣ်အိၣ်ဒီးပတၢ်သဘျ့, ဒီးပဘၣ်အိၣ်ဒီးပတၢ်ဟီၣ်ခိၣ်ကပ့ၢ်လၢပကဘၣ်ပၢဒီးပကဘၣ်ဖိလံၤသ့ၣ်တဖၣ် ကညီမိၢ်ဖိသ့ၣ်တဖၣ်ကဖံးအီၣ်မၤအီၣ်တၢ်ကသ့အဂီၢ်န့ၣ် တၢ်လၢပ အဝဲန့ၣ် ပပှၤကညီအထံရူၢ်ကီၢ်သဲးဒိၣ်ကတၢၢ်န့ၣ်မ့ၢ်ဝဲဒၣ် ထံကီၢ်ဒီးတၢ်သဘျ့န့ၣ်လီၤ. အဝဲန့ၣ်ပဘၣ်သ့ၣ်ညါ အဝဲန့ၣ် လီၤတံၢ်လီၤဆဲး ဘၣ်မနုၤ တၢ်ပၢဆှၢစးထီၣ်အသးလဲၣ်, ဒီးဘၣ်ပဃ့တၢ်မနုၤလဲၣ်, ဒီးပအဲၣ်ဒိးတၢ်မိၣ်န့ၢ်သးလီသ့ၣ်တဖၣ်တၢ်မနုၤလဲၣ်. တၢ်မိၣ်န့ၢ်သးလီလၢပဝဲ ပပှၤကလုာ်အတၢ်ဂုာ်ကျဲးစၢးန့ၣ် မ့ၢ်ဝဲဒၣ်ထံကီၢ်ဒီးတၢ်သဘျ့လီၤ. ထံကီၢ်မ့ၢ်တအိၣ် တၢ်သဘျ့မ့ၢ်အိၣ် တၢ်ခွဲးတၢ်ယာ်မ့ၢ်တအိၣ်ဘၣ်န့ၣ် ပကဲပှၤတကလုာ်နာ်က့န့ၣ် အဘျုးအဖှိၣ်တအိၣ်ဘၣ်. ပကဲပှၤတကလုာ်နာ်က့န့ၣ် ပဘၣ်ကဲထီဘိန့ၣ် ပဘၣ်ကဲဒၣ်ပှၤကုၢ်လီၤ. အဃိန့ၣ် ဒ်သိးပကန့ၢ်က့ၤပထံပကီၢ်ပတၢ်သဘျ့န့ၣ် ပဝဲကိးဂၤဒဲးလၢအပာ်လီၤသးလၢအမ့ၢ်ဝဲဒၣ်ပှၤကညီသ့ၣ်တဖၣ်န့ၣ် အမူဒါအိၣ်ကိးဂၤဒဲးလီၤ. အဃိန့ၣ် ပကဘၣ် အဃိန့ၣ် ပကဘၣ်မၤသကိးဃူဃူဖိးဖိး, ပကဘၣ်မၤသကိး လၢတၢ်သးတဖျၢၣ်ဃီလၢတၢ်အဲၣ်တၢ်ကွံ ဒီးတၢ်ဆိကမိၣ် လၢပထံပကီၢ်ဒီးပပှၤကသူၣ်ထီၣ်က့ၤပထံပကီၢ်ဒီးပတၢ်သဘျ့လၢပပှၤဒီတကလုာ်အဂီၢ်န့ၣ် မ့ၢ်ဒၣ်အဂ့ၢ်ခိၣ်သ့ၣ်, အဝဲန့ၣ် မ့ၢ်ဒၣ်အဂ့ၢ်ခိၣ်သ့ၣ်န့ၣ်လီၤ. မ့ၢ်အဝဲန့ၣ် တၢ်ဘျုးဒိၣ်မးသုးခိၣ်, တၢ်ဘျုးဒိၣ်မးလၢနတဲပျဲဝဲထံရူၢ်ကီၢ်သဲးအတၢ်လဲၤကျဲလၢဘၣ်ဃးဘၣ်ထွဲလိာ်သးဒီးပှၤ, အဃိန့ၣ်ဒီးတၢ်လၢခံထံၣ်တထံၣ်န့ၣ် တၢ်လၢယကသံကွၢ်ခံထံၣ်တထံၣ်န့ၣ် ယဆိကမိၣ်လၢနအိၣ်လၢနသိၣ်ဒူကျါ ဒီးနအိၣ်လၢတၢ်မဲာ်ညါ, ဒီးနအိၣ်ဒီးလၢကလုာ် ပတဲလဲၣ်တၢ် တၢ်ကရၢကရိတဘျုးဖုအကဆူးအဃိန့ၣ် နကသ့ၣ်ညါ ဒီးနမ့ၢ်ကိးနၤလၢဒိၣ်ထီဒီးတၢ်ခဲလၢာ် နကသ့ၣ်ညါထွဲလီၤ. အဃိယအဲၣ်ဒိးသ့ၣ်ညါ DKBA မ့ၢ်ဂ့ၤ PC မ့ၢ်ဂ့ၤ, မ့မ့ၢ်လၢ BGF ဒီး automatic န့ၣ် ပတဲလၢမၤသကိးပယီၤလံ ပတတဲအဂ့ၢ်ကဆီ ပတဲလၢ DKBA PC ကျါန့ၣ် လၢတနီၤန့ၣ် ပထံၣ်လၢအဆၢထၢၣ်မၤသကိးဒီးပှၤလံ ဒီးတနီၤန့ၣ် အတဆၢထၢၣ်မၤသကိးဒီးပှၤဘၣ်ဒီး ပနၢ်ဟူဘၣ်တၢ်ကစီၣ်တခါ, ပနၢ်ဟူဘၣ်တၢ်ကစီၣ်န့ၣ် ပှၤဆှၢယၤတၢ်ကစီၣ်န့ၣ် တဲဝဲဒၣ်လၢ ခိၣ်နၢ်လၢ DKBA လၢစှၤဂၤန့ၣ် အဝဲဆှၢထီၣ်ဝဲဒၣ် သုးမီၤစိရိၤ ဆှၢခူသူၣ်ဝဲဒၣ် ပှဲၤကယၤပှဲၤကယၤလၢတၢ်လီၢ်ဝဲန့ၣ် လၢအကသဲးဝဲဒၣ် KNDO လၢအပျးလီၤ. အဃိန့ၣ် တၢ်တခါန့ၣ်န့ၣ် အမ့ၢ်ဧါ တမ့ၢ်ဧါ အဃိန့ၣ် လၢတၢ်လီၤမုၢ်လီၤဖး ပပှၤကလုာ်တၢ်လီၤမုၢ်လီၤဖးသ့ၣ်တဖၣ်အဖီခိၣ်န့ၣ် ပအဲၣ်ဒိးမၢန့ၣ် ကတိၤဟ့ၣ်ဂံၢ်ဘါဝဲသ့ၣ်ဒီးတဲနၢ်ပၢၢ်ဝဲသ့ၣ်ကဲက့မး. မ့ၢ်ဆၢကတီၢ်ခဲခဲအံၤန့ၣ် ဟီၣ်ခိၣ်ဒီတဘ့ၣ် ဂုာ်ကျဲးစၢး ဒ်သိးလၢတၢ်ဆီတလဲကအိၣ်လၢအဝဲန့ၣ် ကီၢ်ပယီၤတဘ့ၣ်အပူၤ, တမ့ၢ်ထဲပှၤကညီတကလုာ်ဘၣ်, တမ့ၢ်ထဲကလုာ်ဒူၣ်သ့ၣ်တဖၣ်မးဘၣ်. ပှၤဒီထံဒီကီၢ်ဂဲၤဆၢထၢၣ် ဒီးတကးဝဲဒၣ်သုးမီၤစိရိၤဘၣ်. အဃိန့ၣ် ပဝဲသ့ၣ်တဖၣ်န့ၣ် တလိၣ်လၢလၢပကဘၣ်မၤဃုာ်ဒီးသုးမီၤစိရိၤလၢၤဘၣ်. ဆၢကတီၢ်ဘၣ်လံ ပကမ့ၢ်ဆိကမိၣ်ဒၣ်လၢ သုးမီၤစိရိၤအံၤ ယမ့ၢ်ဆဲးရ့ဒံးအီၤဒီး ဆူမဲာ်ညါဃီ တၢ်အိၣ်သးကဂ့ၤထီၣ်. လၢသုးမီၤစိရိၤအဂီၢ်န့ၣ် တၢ်အိၣ်သးဂ့ၤထီၣ်န့ၣ် တအိၣ်လၢၤဘၣ်. အဝဲန့ၣ် ယအဲၣ်ဒိးတဲနၢ်ပၢၢ်သုခဲလၢာ်ခဲဆ့. ပှၤလၢဆိကမိၣ်လၢ တၢ်အိၣ်သးမ့ၢ်ဂ့ၤဒီး ပမၤအီၣ်သကိးတၢ်ကသ့န့ၣ် တၢ်ဆိကမိၣ်ဝဲန့ၣ်န့ၣ် အဝဲန့ၣ်တမ့ၢ်တၢ်ဆိကမိၣ်လၢၤဘၣ်လၢၤဘၣ်. သုးမီၤစိရိၤန့ၣ် ဆူမဲာ်ညါခီန့ၣ် တအိၣ်လၢၤဘၣ်. အဝဲန့ၣ်အဲၣ်ဒိးတဲသု. အဃိန့ၣ် ပာ်ဖှိၣ်လိာ်သး ဟဲက့ၤပာ်ဖှိၣ်လိာ်သးမၤသကိးတၢ်ဃူဃူဖိးဖိး ဒီးပဝဲကိးဒူၣ်ဒဲးန့ၣ် ပဖီၣ်ကျိန့ၣ် ပတဲလၢပအဲၣ်ပှၤကလုာ် ပအဲၣ်ဒီးပှၤကညီကီၢ်လီၤ. အဃိန့ၣ် နကဖီၣ်ကျိဒီးနကလဲၤမၤစၢၤဝဲဒၣ်ဒုၣ်ဒါန့ၣ် နဖီၣ်ကျိဒီးနမၤစၢၤဒုၣ်ဒါန့ၣ်န့ၣ် နတုၤလၢတၢ်မၤနၢၤဖီတၢၢ်နီတဘျီဘၣ်. ပဖီၣ်ကျိဘၣ်ဟုကယာ်ပပှၤကလုာ် ဘၣ်ဒုးဖျိးကွံာ်ဒုၣ်ဒါ ဒီးဘၣ်မၤသံဒုၣ်ဒါသ့ၣ်တဖၣ် မၤဖျိးထီၣ်လၢပဟီၣ်ကဝီၤပူၤ မၤသကိးဃူဃူဖိးဖိးန့ၣ် အဝဲန့ၣ်န့ၣ် ပသူၣ်ထီၣ်က့ၤပထံပကီၢ်ပတၢ်သဘျ့အိၣ်လီၤ. သုမ့ၢ်မၤန့ၢ်ပယီၤတၢ် သုမ့ၢ်ဆိကမိၣ်ဒိၣ်ပယီၤ သုမ့ၢ်မၤန့ၢ်ပတၢ်သုဆိကမိၣ်န့ၣ် အဝဲန့ၣ်န့ၣ် သုကသံ, သုမ့ၢ်သံနာ်က့န့ၣ် တမ့ၢ်လၢအဘျုးအဖှိၣ်အိၣ်ဘၣ်, တမ့ၢ်လၢတၢ်သဘျ့ကတုၤအိၣ်ပပှၤကလုာ်ဘၣ်. အဝဲန့ၣ်တၢ်ဆိကမိၣ်န့ၣ် သုကဘၣ်ပာ်က့ၤတၢ်ဆိကမိၣ်လၢအသီ, ဆၢကတီၢ်ဘၣ်လၢပကဘၣ်ဆိကမိၣ်တၢ်လၢအသီ, မၤတၢ်လၢအသီ, ပာ်ဖှိၣ်ထီၣ်က့ၤပသးဃူဃူဖိးဖိးဒီးသူၣ်ထီၣ်က့ၤ ပှၤကညီထံကီၢ်ကီၢ်သူလ့ၤ, အဝဲန့ၣ်မ့ၢ်ဝဲဒၣ်ယတၢ်အဲၣ်ဒိးတဲဘၣ်က့ၤ ပကရၢ DKBA မ့ၢ်ဂ့ၤ, BGF မ့ၢ်ဂ့ၤ လၢအိၣ်တ့ၢ်ဒံးသ့ၣ်တဖၣ်န့ၣ် ပာ်ဖှိၣ်လီၤက့ၤသးတပူၤဃီလီၤ. ပမ့ၢ်တၢ်ဒီပုၢ်ဝဲၢ်လီၤ. ပမ့ၢ်ဂဲၤဆၢထၢၣ်ဃူဃူဖိးဖိးန့ၣ် တၢ်တဘျီညါပထံပကီၢ်အိၣ်လီၤ. ဒီးပကဘၣ်အိၣ်ဒီးထံရူၢ်ကီၢ်သဲးတၢ်ထံၣ် လၢအမ့ၢ်ဝဲဒၣ် ရှဲရှဲပျီပျီ, လၢအမ့ၢ်ဝဲဒၣ်ပတၢ်ဂုာ်ကျဲးစၢးတဘျီအံၤန့ၣ် တမ့ၢ်လၢတၢ်အဂၤဘၣ်, မ့ၢ်ဝဲဒၣ်တၢ်သူၣ်ထီၣ်က့ၤပှၤကညီထံကီၢ်ဒီးပှၤကညီတၢ်သဘျ့ဒီးပှၤကညီ အတၢ်စိတၢ်ကမီၤ, ဒ်သိးပပှၤကလုာ်သ့ၣ်တဖၣ်ကအိၣ်ဘၣ် မုာ်မုာ်ခုၣ်ခုၣ်လီၤန့ၣ် တၢ်သ့ၣ်တဖၣ်န့ၣ် တုၤလၢပပာ်ဖှိၣ်ထီၣ်က့ၤသးဒီး တုၤလၢပမၤနၢၤဒုၣ်ဒါန့ၣ် တၢ်ထံၣ်ထံရူၢ်ကီၢ်သဲးတၢ်ထံၣ် ဒီးထံရူၢ်ကီၢ်သဲးတၢ်ပညိၣ်ဒီးတၢ်ဖံးတၢ်မၤလၢပကမၤဆူမဲာ်ညါခီတတီၢ်န့ၣ် ကဘၣ်ရှဲလၢပဝဲသ့ၣ်တဖၣ်အဂီၢ် ပဝဲသ့ၣ်တဖၣ်အဖီခိၣ်ကိးဂၤဒဲးန့ၣ်လီၤ. ပမ့ၢ်မၤ ပဟးပိာ်ဝဲခံ ဒုၣ်ဒါလီၤပှီၢ်လံ ပဟးပိာ်ဝဲခံ ဘျီန့ၣ် မၤမၤမၤဒီးပှၤကညီတၢ်မိၣ်န့ၢ်သးလီတတုၤလၢၤနီတဘျီဘၣ်. ပမ့ၢ်ကွၢ် တဆီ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 န့ၣ် ပဘၣ်ပလီၢ်ပသးလၢဒုၣ်ဒါ အတၢ်န့ၣ် ပဘၣ်ပလီၢ်ပသးလၢဒုၣ်ဒါအတၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤလၢကမၤလီၤပြံပြါဝဲ ကမၤလီၤမုၢ်လီၤဖးဝဲ လၢ 1949 တၢ်ဒုးတၢ်ယၤစးထီၣ်တၢ်န့ၣ် ဝ့ၢ်တကူၣ်န့ၣ် အိၣ်တ့ၢ် 7 မံၤလၢ်လီၤ. နာ်က့န့ၣ် ပယီၤသ့ၣ်တဖၣ်န့ၣ် အိၣ်ဒီးတၢ်ကူၣ်ထီၣ်ဖးလီၤလၢ ကစံကတိၤတၢ်ဒီးကမၤလီၤမုၢ်လီၤဖးဝဲ, ပဘၣ်တူၢ်တဝီလံ 88 ဟဲထီၣ် ဘၣ်တူၢ်လံ, လၢအဝဲန့ၣ် ဦးနု ဟဲထီၣ် ဒီးပဘၣ်တူၢ်လံ, တဘျီတဘျီန့ၣ် တၢ်သ့ၣ်တဖၣ်န့ၣ်န့ၣ် ပဟံးန့ၢ်တၢ်မၤလိသ့လီၤ. တလိၣ်လၢပကဘၣ်မၤကမၣ်တၢ်တဘျီဝံၤတဘျီ တဘျီဝံၤတဘျီ တစိၤဝံၤတစိၤန့ၣ် တမ့ၢ်ဘၣ်. ထံရူၢ်ကီၢ်သဲးလၢအပူၤကွံာ်တၢ်သ့ၣ်တဖၣ်န့ၣ်န့ၣ် ပမ့ၢ်တလဲၤခီဖျိလၢပကစၢ်နာ်က့န့ၣ် ပကွၢ်ဒီးပဟံးန့ၢ်တၢ်မၤလိသ့ကိးဂၤဒဲးလီၤ. အဃိန့ၣ်န့ၣ် အလီၢ်အိၣ်လၢပကဘၣ်ကတဲာ်ကတီၤသး လၢတၢ်ဒုးတၢ်ယၤ မၤဖျိးဝဲစ့ၢ်ကီးစ့ မၤနၢၤဝဲ သုးမီၤစိရိၤဝံၤဘျီန့ၣ် သူၣ်ထီၣ်က့ၤပှၤကညီထံကီၢ် ပှၤကညီတၢ်သဘျ့န့ၣ် မ့ၢ်ဝဲဒၣ်ယတၢ်ကတိၤ ဒ်သိးသုကနၢ်ပၢၢ်ဘၣ်ကိးဂၤဒဲးန့ၣ်လီၤ. မ့ၢ်တၢ်ဘျုးဒိၣ်မး သုးခိၣ် အဝဲအဂၤတထံၣ်န့ၣ် ယအဲၣ်ဒိးတဲဒီး ပထံၣ်ဘၣ်လၢပသိၣ်ဒူစးလၢသုးက့ယဲၢ်တၢ်ဒုးပုၢ်ထီၣ်ဝံၤ တတီတတီတၢခံသၢ လွံၢ်ယဲၢ်တုၤလၢဃုလံခဲန့ၣ် ဃုတကဲအူနီၤ ဃုန့ၣ်လၢညါပှၤတဲအီၤ သုးက့ဃုန့ၣ် အတမၤတၢ်ဘၣ် ဒ်န့ၣ်ဒ်န့ၣ်ဒ် တုၤလၢခိၣ်နၢ် တၢ်ခဲလၢာ်န့ၣ် ကွၢ်လၢလိၣ်လၢတခိၣ်နၢ်လီၤ. ခိၣ်နၢ်တၢ်ဆီတလဲအိၣ်ထီၣ်တထံၣ်ဃီန့ၣ် သုးက့ဃုန့ၣ်ကွၢ်ပိာ်တထူၣ်လီၤ. အဃိန့ၣ် လၢသိၣ်ဒူဘၣ်ဒိဘၣ်ထံးမ့ၢ်ဂ့ၤ, သိၣ်ဒူဘၣ်က့ဘၣ်ကွဲးမ့ၢ်ဂ့ၤ, သိၣ်ဒူဖိမါမ့ၢ်ဂ့ၤ, သိၣ်ဒူသ့ၣ်တဖၣ်သးသဟီၣ်မ့ၢ်ဂ့ၤန့ၣ် ပအဲၣ်ဒိးဟ့ၣ်တၢ်ဆၢကတီၢ်လၢပသုးခိၣ်ကျၢၢ် ကကတိၤဟ့ၣ်ဂံၢ်ဘါစ့ၢ်ကီးတစဲးဖိ ဘၣ်မနုၤလဲၣ် ပတနၢ်ဟူသုးခိၣ်ကျၢၢ်နီတဂၤလၢကကတိၤတခူၣ်န့ၣ် အသိၣ်ဒူသ့ၣ်တဖၣ်အခံဘၣ်အဃိန့ၣ် ယအဲၣ်ဒိးဟ့ၣ်တၢ်ဆၢကတီၢ်လၢသုးခိၣ်ကျၢၢ်တစဲးဖိမး အဝဲသ့ၣ်မ့ၢ်နၢ်ဟူနကလုၢ်န့ၣ်ဘၣ်ဒီးအသးကဆူၣ်ထီၣ်န့ၣ်အလီၤက့မး. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပပှၤသုးမုၢ်သံၣ်ဘိလၢတဖၣ်လၢအဒုးလီၤလၢတၢ်မဲာ်ညါ, သုမ့ၢ်ဝဲဒၣ်သုးမုၢ်ဒိၣ်, အဝဲန့ၣ် သုးမုၢ်ဒိၣ်အလၤကပီၤ, ပှၤကညီဒီတကလုာ် သုးသ့ၣ်လၤကပီၤ, သုအိၣ်ဒီးတၢ်သူၣ်ဒူသးဒူ သုဒုးဒၣ်, တနီၤနီၤဒီးဘၣ်သံဘၣ်ပှၢ် တနီၤနီၤဒီးဘၣ်က့ဘၣ်ကွဲး, ဒီးတနီၤနီၤဒီး အိၣ်ဒံးလၢတၢ်ဆါဟံၣ် အိၣ်ဒီဒူၣ်လီၤ. အဃိန့ၣ် သုတၢ်သ့ၣ်တဖၣ်န့ၣ်န့ၣ် ခီဖျိသးလၢသုအိၣ်ဒီးတၢ်သူၣ်ဒူသးဒူန့ၣ် ပမ့ၢ်ဘၣ်ဒိဘၣ်ထံးန့ၣ် ပကဘၣ်ဒိဘၣ်ထံးတၢ်တဘျီလီၤ. ပမ့ၢ်သံနာ်က့ ပကသံတၢ်တဘျီလီၤ. ပဖိပလံၤလၢအိၣ်လၢတၢ်လီၢ်ခံ လၢဟဲထီၣ်သ့ၣ်တဖၣ် လၢ coming up generation န့ၣ် တလိၣ်သံတဘၣ်တူၢ်တၢ်ဒ်သိးပှၤဘၣ်. အဃိန့ၣ်န့ၣ် တၢ်သဘျ့န့ၣ် ပကဘၣ်လဲၤဒီးသူၣ်ဒီးထံဒီးပသးသမူဒီးပက့ၢ်ပဂီၤလီၤ. သုဝဲသ့ၣ်တဖၣ်န့ၣ် ပဟ့ၣ်လၤဟ့ၣ်ကပီၤသု, ပအဲၣ်ဘၣ်သု, ပပာ်လုၢ်ပာ်ပှ့ၤသု, သုပှၤဒီတကလုာ်ပာ်လုၢ်ပာ်ပှ့ၤသုလီၤ. သးဆံးတဂ့ၤ သးဟးဂီၤတဂ့ၤ ခီဖျိသးလၢသုတၢ်ဟ့ၣ်လီၤသးန့ၣ် မုၢ်တနံၤန့ၣ် ပှၤကညီကအိၣ်ဒီးထံကီၢ်တၢ်သဘျ့န့ၣ် ကဘၣ်အိၣ်လၢသုသးကံၢ်ပူၤ ကျဲမုၢ်ဆူလီၤ. သုကဘၣ်ပာ်ကဖၢလၢသး, ယခီၣ်တဂ့ၤဘၣ် ယခီၣ်ဟါမၢ် ယစုဟါမၢ်န့ၣ် ခီဖျိသးလၢ ပှၤလၢခံတစိၤအဂီၢ်, ခီဖျိသးလၢယပှၤကလုာ်ကန့ၢ်ဘၣ်တၢ်သဘျ့အဂီၢ်, ခီဖျိသးလၢ ထံကီၢ်အဂီၢ်, မ့ၢ်ပာ်လီၤသးဒ်န့ၣ်န့ၣ် ပသးဆံးသးဟးဂီၤတသ့နီတဘျီဘၣ်. ဒီးခိၣ်နၢ်အဲၣ်ဘၣ်သု, ထံဖိကီၢ်ဖိအဲၣ်ဘၣ်သု, သုပှၤကလုာ်အဲၣ်ဘၣ်သု, တုၤလၢတၢ်မၤနၢၤ တုၤလၢပှၤကညီမ့ၢ်န့ၢ်ထံကီၢ် ပှၤကညီမ့ၢ်န့ၢ်တၢ်သဘျ့တဘျီန့ၣ် သုဘၣ်သ့ၣ်ညါလီၤသုသးလၢ တၢ်သဘျ့အံၤန့ၣ် ယၤပာ်က့ၤ, တၢ်သဘျ့အံၤန့ၣ် ယဟ့ၣ်လီၤဘၣ်ယသးက့ၤ, တၢ်သဘျ့အံၤန့ၣ် ဒီးဖဲဖဲန့ၣ်န့ၣ် တၢ်လၤတၢ်ကပီၤန့ၣ် ကအိၣ်လၢသုဖီခိၣ် ကအိၣ်လၢသု အဝဲန့ၣ်ဖိလံၤလၢ အဝဲဟဲထီၣ်သ့ၣ်တဖၣ်န့ၣ် အဝဲသ့ၣ်တမဲာ်ဆှးဘၣ်လၢၤဘၣ်. မ့ၢ်ပအိၣ်ဒီးပထံပကီၢ် ပအိၣ်ဒီးတၢ်သဘျ့န့ၣ် အဝဲသ့ၣ်တဘၣ်ငိၣ်ခိၣ်ဘၣ် မ့ၢ်လဲၤလၢပှၤကလုာ်ဂၤ, အဝဲသ့ၣ်မ့ၢ်လဲၤလၢပှၤထံပှၤကီၢ်နာ်က့န့ၣ် ကိးလီၤသးလၢပှၤကညီဘူၣ်လီၤ, တဲလီၤသးလၢပှၤကညီဘူၣ်လီၤ, မဲာ်တဆှးဘၣ်. ခီဖျိသးလၢသုဃိ, ခီဖျိသးလၢသုတၢ်ဟ့ၣ်လီၤသးအဃိ, အဝဲန့ၣ် ပဘၣ်ပာ်ကဖၢလၢသး ဒီးပဝဲကိးဂၤဒဲး ပှၤလၢဘၣ်ဆူးဘၣ်ဆါ ဘၣ်သံဘၣ်ပှၢ်ဘၣ်ဃးန့ၣ် ပမ့ၢ်ပှၤတဲယၤလဲၣ် ပမ့ၢ်ဘူၣ်တၢ်န့ၣ် ပဘၣ်ပသံတဘျီလီၤ. ပမ့ၢ်တဘူၣ်တၢ်န့ၣ် ပကဘၣ်သံတဘျီဝံၤတဘျီ တဘျီဝံၤတဘျီ တစိၤဝံၤတစိၤ တစိၤဝံၤဒီးဖိလံၤသ့ၣ်တဖၣ်ဘၣ်ကဲကုၢ်လီၤ. အဃိန့ၣ် တၢ်သံလၢ ပတူၢ်ဘၣ်ခဲအံၤ တၢ်နးတၢ်ဖှီၣ်လၢပတူၢ်ဘၣ်ခဲအံၤလၢပစိၤန့ၣ် မ့ၢ်ဒၣ်တၢ်တခါလၢ ပကွၢ်စိတၢ်လၢပှၤလၢခံတစိၤအဂီၢ်. အဃိန့ၣ် တၢ်သ့ၣ်တဖၣ်န့ၣ် ပမ့ၢ်အိၣ်ဒီးသးတၢ်သ့ၣ်ညါဒ်န့ၣ်သ့ၣ်တဖၣ်န့ၣ် တၢ်သူၣ်ဒူသးဒူအီၤဒီးကအိၣ်ဒီးပှၤ, တၢ်ဂုာ်ကျဲးစၢးအီၤဒီးကအိၣ်ဒီးပှၤ, တၢ်သူၣ်မံသးမုာ်ကအိၣ်ဒီးပှၤ, ခီဖျိသးလၢပမၤဝဲတၢ်န့ၣ် တမ့ၢ်လၢပကစၢ်ဂီၢ်ဘၣ် လၢပှၤအါဂၤအဂီၢ် ပှၤဒီတကလုာ်အဂီၢ်အဃိန့ၣ် အဝဲန့ၣ်မ့ၢ်ဒၣ် တၢ်လၤတၢ်တကပီၤတခါလၢ အဝဲပသုးမုၢ်သံၣ်ဘိလၢဟ့ၣ်လီၤသးသ့ၣ်တဖၣ်ကိးဂၤဒဲးအဂီၢ်န့ၣ်လီၤ. တၢ်ဘျုးဒိၣ်မး သုးခိၣ်တၢ်ကတိၤဟ့ၣ်ဘါလၢပသိၣ်ဒူသ့ၣ်တဖၣ် ဒီးပသိၣ်ဒူထီဘိဒီး ယဲယဟ့ၣ်ဂံၢ်ဘါထီဘိလီၤ. ပှၤသ့ၣ်တဖၣ်မ့ၢ်ပှၤလၢအဲၣ်အထံအကီၢ် အဲၣ်အပှၤကလုာ် အဲၣ်နဂီၢ်ဖိလံၤသ့ၣ်တဖၣ်လီၤ. မ့ၢ်တအဲၣ်ဘၣ်ဒီး နစုပှၤတနီၤနီၤဒီး ဒိးတဲာ်လၢစုမုၢ်တဘိမး ဒိးတဲာ်ဘၣ်အံၤဒီးဘၣ်ဟ့ၣ်လီၤစုဒ့ခီၣ်ဒ့က့ၢ်ဂီၤမဲာ်ချံ ပှၤတကျါဒီး စံးဘျုးအီၤလၢာ်တသ့ဘၣ်. မ့ၢ်ထံၣ်န့ၣ် ဘၣ်နၢမူကိးဂၤဒဲးလီၤ. ဘၣ်စလိထီၣ်ကိးဂၤဒဲးလီၤ. ဘၣ်မ့ၢ်ပှၤလုၢ်ဒိၣ်ပှ့ၤဒိၣ်လၢ ပပှၤကလုာ်လၢခံတစိၤအဂီၢ်ဒ်သိးပသုးခိၣ်ကျၢၢ်တဲလီၤ. အဝဲတၢ်ဟ့ၣ်လီၤစုတခီန့ၣ် လၢပပှၤကလုာ်လၢလီၢ်ခံတဖုကအိၣ်ဘၣ်မုာ်ခုၣ်အဂီၢ်, ဟ့ၣ်လီၤခီၣ်တခီန့ၣ် လၢပပှၤကလုာ်လၢခံတစိၤကအိၣ်ဘၣ်မုာ်ခုၣ်အဂီၢ်, ဟ့ၣ်လီၤဝံသးသမူန့ၣ် လၢပကအိၣ်ဒီးပထံပကီၢ် ပကအိၣ်ဒီးပတၢ်သဘျ့ self determination, independent လီၤ. အဃိန့ၣ် အဝဲန့ၣ် ပဆၢဂ့ၤဆၢဝါပသိၣ်ဒူလီၤ. ဒီးသုးခိၣ်ခဲအံၤန့ၣ် ထံရူၢ်ကီၢ်သဲးအတၢ်လဲၤကျဲလၢ ယထံၣ်လၢသုးမီၤစိရိၤန့ၣ် ယအဲၣ်ဒိးသ့ၣ်ညါတၢတထံၣ်, မ့မ့ၢ်လၢခူပူၤဝ့ၢ်ပူၤန့ၣ် ယနုာ်လီၤကနၣ်ထီဘိလီၤ. သုးမီၤစိရိၤခဲအံၤန့ၣ် အဝဲသ့ၣ်အဖိမါ အဝဲသ့ၣ်အဖိဝၤန့ၣ် လဲၤတၢ်မဲာ်ညါနာ်က့ အဖိမါအိၣ်တ့ၢ်လီၢ်ခံန့ၣ် တၢ်ဘံၣ်တဘၢလၢၤဘၣ်. ဒ်သိးဝ့ၢ်တကူၣ်န့ၣ်ခဲအံၤန့ၣ် ဝ့ၢ်တကူၣ်န့ၣ် သုးဖိသုးမါန့ၣ် က့ၤခူသူၣ်ဂဲၤလၢမုၢ်နံၤပံာ်ဒီးလံ တပာ်လၢၤဝဲလၢဝ့ၢ်တကူၣ်လၢၤဘၣ် လၢယၤကိာ်လၢၤဘၣ်. ဘၣ်မနုၤလဲၣ်လၢယၤကိာ်န့ၣ် ပာ်န့ၣ် ပှၤခးသံဖဲန့ၣ် ပှၤခးသံအဝံၤက့ၤက့ၤဝံၤက့ၤက့ၤလီၤ. အဃိန့ၣ် အတၢ်ဘံၣ်တၢ်ဘၢတအိၣ်လၢၤဘၣ်အဃိန့ၣ် ခဲအံၤန့ၣ် ပထံၣ်ဘၣ်လၢအသုးမီၤစိရိၤအဖိမါကျါန့ၣ် ဘၣ်တၢ်သုးကဒါက့ၤလၢန့ၣ်ပံၤဒီးလံ. ဒီးအဂၤတခါယအဲၣ်ဒိးသ့ၣ်ညါ သုးမီၤစိရိၤလၢဘၣ်တၢ်ဖီၣ်န့ၢ်အီၤလၢတၢ်မဲာ်ညါသ့ၣ်တဖၣ် တၢ်သမံသမိးအီၤ တၢ်ကဟုကယာ်ဂ့ၤဂ့ၤဝါဝါလီၤ. တၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဘၣ်မနုၤအဃိလၢ ပှၤမ့ၢ်တဲဟဲလ့ဝ့ၢ် တဟဲလ့ဝ့ၢ်, ပှၤမ့ၢ်တဲပာ်လီၤကျိ တဟဲပာ်လီၤကျိဘၣ်, ပှၤသ့ၣ်တဖၣ်န့ၣ် အမ့ၢ်လၢသုးခိၣ်တဂၤအန့ၣ် ဒီးပထံၣ်ဘၣ်စ့ၢ်ကီးလၢမၤကပူၤကွံာ်တဘျီ သုးမီၤစိရိၤသ့ၣ်တဖၣ်န့ၣ် ဘၣ်တၢ်ဖီၣ်န့ၢ်အီၤ ဒီးဖဲတၢ်ဖီၣ်န့ၢ်အီၤဝံၤအလီၢ်ခံန့ၣ် အဝဲသ့ၣ်တဖၣ်အီသံလိာ်သးလၢကသံၣ်ဘုၣ် တၢ်ကျါန့ၣ်မ့ၢ်တၢ်အခိၣ်အနၢ် ဆှၢခံဒီးကသံၣ်ဘုၣ်ကန့ၣ်ဟီ, ရှင်းပြဝဲတကဲမး. မ့ၢ်အဝဲန့ၣ် မ့ၢ်ဘၣ်တဲန့ၣ် ဒုၣ်ဒါသုးမီၤစိရိၤတခါအံၤန့ၣ် အဝဲဒၣ်ထီဘိန့ၣ် မၤပျံၤမၤဖုးဝဲဒၣ်, မၤပျံၤမၤဖုးအသုးမုၢ်သံၣ်ဘိ, မ့ၢ်ဃ့ၢ်န့ၣ် ကမၤဒၢၣ်ဝဲလၢအဖိမါ, ကမၤဒၢၣ်လၢအဘူးတံၢ်, ကမၤသံမၤဝီဝဲ, အဝဲမၤပျံၤမၤဖုးတၢ်ဖီ, တၢ်လၢ military dictatorship န့ၣ် သုးမီၤစိရိၤလၢဟီၣ်ခိၣ်ချၢဒီဘ့ၣ်န့ၣ် အမၤတၢ်ကန့ၣ်ခဲလၢာ်လီၤ. ဒီးဟဲထီၣ်လၢပဟီၣ်ကဝီၤပူၤ မၤပျံၤမၤဖုးဝဲဒၣ်ပဒူသဝီ, မၤတရီတပါဒ်သိးထံဖိကီၢ်ဖိတဖၣ်ကဘၣ်ပျံၤဘၣ်ဖုးတၢ်, အသုးမုၢ်ဒိၣ်န့ၣ် တမ့ၢ်ဖီၣ်ဝဲလၢ discipline တမ့ၢ်ဘၣ်, ဖီၣ်ဝဲလၢ တၢ်မၤဆူၣ်မၤဆီဒီး အဝဲန့ၣ် တၢ်မၤပျံၤမၤဖုးဝဲဒ်သိးပှၤဃ့ၢ်သုတဘူၣ် ပှၤစံၣ်သုတဘူၣ်, အိၣ်လၢတၢ်ကရၢကရိတခါဖီလာ်ဒီးဖီၣ်ဃံးဝဲဒၣ်ကျဲမုၢ်ဆူၣ်ဒ်သိးလၢ တၢ်ခဲလၢာ်ခဲဆ့န့ၣ် အဝဲ ပၢတၢ်လၢတၢ်စုဆူၣ်ခီၣ်တကးဒီးပၢတၢ်လၢ အဝဲန့ၣ် အာဏာ တၢ်စိတၢ်ကမီၤတခါဖီခိၣ်လီၤ. အဃိန့ၣ် ဘၣ်ကိးလၢ တၢ်စိတၢ်ကမီၤကစၢ် အာဏာရှင် န့ၣ် တဟ့ၣ်တၢ်ခွဲးတၢ်ယာ်လၢ အသုးမုၢ်သံၣ်ဘိအဂီၢ်ဘၣ်, တဟ့ၣ်တၢ်ခွဲးတၢ်ယာ်လၢ အဝဲန့ၣ် ထံဖိကီၢ်ဖိအဂီၢ်နီတမံၤဘၣ်. ဒီးပမ့ၢ်ကွၢ်လၢပယီၤသုးမုၢ်သံၣ်ဘိခဲခဲအံၤန့ၣ် အဝဲသ့ၣ်န့ၣ် လီၤပှီၢ်လံ လီၤပှီၢ်လံ ဘၣ်မနုၤဃိလဲၣ်န့ၣ် အခိၣ်အနၢ်တဲအီၤဒီးတကနၣ်လၢၤဘၣ်. ဝံၤဘျီဒီး အသုးမုၢ်သံၣ်ဘိဒီးစှၤလီၤ, တၢ်အီၣ်တၢ်အီဒီးတအိၣ်လၢၤဘၣ်. ဝံၤဘျီဒီး မ့ၢ်ဘၣ်တဲန့ၣ် အစိတ်ဓာတ်ဒီးတအိၣ်လၢၤဘၣ်လၢကဒုးတၢ်အဂီၢ်. အဃိန့ၣ်န့ၣ် ယအဲၣ်ဒိးတဲလၢ ပှၤကညီန့ၣ် တလိၣ်မၤ BGF ဂ့ၤနီၤ, DKBA လၢအိၣ်တ့ၢ်တဖၣ်မ့ၢ်ဂ့ၤန့ၣ် တဘၣ်မၤစၢၤလၢပယီၤတဂ့ၤ. ဘၣ်မနုၤဃိလဲၣ် အဝဲသ့ၣ်လီၤပှီၢ်လံ. သုမ့ၢ်လဲၤဖီၣ်ဒီးမၤစၢၤဒီးတၢ်လီၤပှီၢ်ဒူၣ်န့ၣ် ကလီၤပှီၢ်ဃိဒီးသု အဃိန့ၣ် တမ့ၢ်တၢ်ညီဘၣ်. မၤစၢၤလၢတဂ့ၤ ဖီၣ်စၢၤလၢတဂ့ၤန့ၣ် ပယီၤန့ၣ် အအိၣ်တၢ်န့ၣ် အမၤတညီလၢၤဘၣ်. လီၤဆီဒၣ်ခဲအံၤန့ၣ် အိၣ်မူသ့န့ၣ် ခီဖျိသးလၢပှၤကညီအိၣ်တစဲးတမှဲၤတဆံးတက့ၢ်လၢဟ့ၣ်ဂံၢ်ဟ့ၣ်ဘါအီၤ ဒီးဆီၣ်ထွဲအီၤ. ပှၤကညီမ့ၢ်တဆီၣ်ထွဲလၢၤဘၣ်, ပှၤကညီနီတဒူၣ်မ့ၢ်တဆီၣ်ထွဲလၢၤဘၣ်, မ့ၢ်တဟ့ၣ်ဂံၢ်ဟ့ၣ်ဘါန့ၣ် ပယီၤန့ၣ်လီၤပှီၢ်လံ. အီၣ်တလၢကူတလၢလၢၤဘၣ်, တကဒိကနၣ်ခိၣ်နၢ်ကလုၢ်လၢၤဘၣ်, ခိၣ်နၢ် အဝဲသ့ၣ်ခိၣ်နၢ်မၢအီၤဒီးတမၤလၢၤဘၣ်, အလၤကၤဒီးအိၣ်လၢၤဘၣ်. နမ့ၢ်ကွၢ်ခဲဖျါတရၢၣ်ကနၣ်လၢ အဟံၣ်အဃီလၢအိၣ်လၢတၢ်လီၢ်ခံတဖၣ်န့ၣ် အိၣ်ဂ့ၤဒၣ်အဖိမါလီၤ. သုးတအိၣ်လၢၤဘၣ်. ဟဲထီၣ်လၢကီၢ်ဆၢအံၤန့ၣ် အတအိၣ်လၢၤဘၣ်. အိၣ်ဒၣ်လၢပီဒီးပပှၤ အန့ၣ်ပှၤကညီတနီၤလၢအပီၣ်ဒံးအခံဒီး အလဲၤအိၣ်မူသ့တၢ်ဝဲန့ၣ်လီၤ. ဒီးလၢ တလိၣ်မၤဃုာ်လၢပယီၤဘၣ်, တလိၣ်မၤဃုာ်လၢ အာဏာရှင် လၢၤဘၣ်. အာဏာရှင် န့ၣ် ဟီၣ်ခိၣ်ဒီတဘ့ၣ်ထံၣ်အီၤလၢ အကြမ်းဖက်သမား လံ, မၤသံမၤဝီတၢ်, မၤသံမၤဝီ Muslim, မၤသံမၤဝီ ပဝဲထံဖိကီၢ်ဖိ, မၤသံမၤဝီကလုာ်ဒူၣ်ခဲလၢာ်လီၤ. ပှၤထံၣ်အီၤလၢ အဝဲန့ၣ် အကြမ်းဖက်သမား ဒီး တလိၣ်လၢပလဲၤမၤဃုာ်အီၤလၢၤဘၣ်. ပမ့ၢ်တမၤဃုာ်အီၤဘၣ်န့ၣ် ပယီၤန့ၣ်လီၤပှီၢ်လံ. ဟဲဒုးဝဲတညီလၢၤဘၣ်. ပသ့ၣ်ညါတၢ်အိၣ်သးလၢတၢ်မဲာ်ညါအံၤ, ဟဲဒုးဝဲန့ၣ် တမ့ၢ်လၢဟဲထီၣ်ကတုၤလၢၤဘၣ်. နာ်က့န့ၣ် ပပှၤကညီလၢပအဲၣ်ဘၣ်သ့ၣ်တဖၣ် လၢအမ့ၢ်ဝဲဒၣ်ပသွံၣ်ပထံသ့ၣ်တဖၣ်န့ၣ် မၤစၢၤဖီၣ်စၢၤလၢပယီၤတဂ့ၤဘၣ်လံ. သုမ့ၢ်မၤန့ၣ် သုမ့ၢ်သံန့ၣ် အဘျုးအဖှိၣ်တအိၣ်လၢသုဂီၢ်နီတမံၤလၢၤဘၣ်. သုမ့ၢ်မၤန့ၣ် တမ့ၢ်လၢသုမၤဝဲနၢၤဘၣ်. သုဟဲထီၣ်ဒီးသုကသံလီၤ. အဃိန့ၣ် အိၣ်ဒၣ်ပတဲနၢ်ဟူ ပတဲဘၣ်သုကိးဂၤဒဲး, ပအဲၣ်ဘၣ်သုအဃိဒီးပတဲလီၤ. အဃိန့ၣ်မၤလၢၤတဂ့ၤ, ပယီၤန့ၣ်လီၤပှီၢ်လံ, ပာ်ဖှိၣ်လီၤက့ၤသးတပူၤဃီ သူၣ်ထီၣ်က့ၤ ကညီကီၢ်ကီၢ်သူလ့ၤ. မ့ၢ်တၢ်ဘျုးဒိၣ်မးသုးခိၣ်, လၢပသုးခိၣ်တဲဝဲဒၣ်လၢဒုၣ်ဒါန့ၣ် သုးမီၤစိရိၤန့ၣ်လီၤပှီၢ်န့ၣ် လီၤတံၢ် အလီၤပှီၢ်တပှၢ်တၢၢ်လီၤ. ဘၣ်မနုၤလဲၣ်န့ၣ် သုးမီၤစိရိၤတဖုအံၤန့ၣ် ပထံၣ်ဘၣ်လၢဟီၣ်ခိၣ်ချၢဒီတဖျၢၣ်န့ၣ် ခဲအံၤတၢ်မၤ ခီမနံၣ်လၢအမံၤဒိၣ်သးတုၤလၢအမၤတၢ်လၢ အဝဲကျိၣ်စ့ဃုန့ၢ်ဝဲဒၣ်သုးမီၤစိရိၤကျိၣ်စ့လၢအဒိၣ်ဒိၣ်သ့ၣ်တဖၣ်န့ၣ် ခဲအံၤန့ၣ် ထုးအသး ထုးအသးလၢာ်ထီၣ်လံ အိၣ်တ့ၢ်လၢအပံတူၢ်ပံတဲလီၤ. ဒီးအဂၤတခါန့ၣ် ပကွၢ်လၢသုးမီၤစိရိၤန့ၣ် ခဲအံၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်လၢ ICJ စ့ၢ်ကီး, ICJ န့ၣ် တၢ်ဟံးအီၤဂ့ၢ်ဝီလၢအမၤသံဒၣ် Rohingya ဒီး Rohingya ဘၣ်စံးဝဲဒၣ်လၢ ကီၢ်လီၤသူကီၢ်န့ၣ် ပှၤနွံကလီၤဘျဲၣ်. အဃိန့ၣ် တၢ်ဂ့ၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်ရှဲဝဲတန့ၢ်လၢၤဘၣ်န့ၣ် ယဆိကမိၣ်တနံၤန့ၣ် သုးမီၤစိရိၤတဖုန့ၣ် ပပှၤကလုာ်ပှၤကညီလၢအဖီၣ်တၢ်စုကဝဲၤဒ်သိး DKBA မ့ၢ် PC BGF တကျါန့ၣ် အမ့ၢ်တမၤဃုာ်လီၤသုးမီၤစိရိၤဘၣ်, မ့ၢ်တဆှၢခူသူၣ်ဝဲဘၣ်, မ့ၢ်တဟံးစၢၤဝဲတၢ်ဘံၣ်တၢ်ဘၢဒီး ယဆိကမိၣ်လၢ ဒ်သိးပသုးခိၣ်ကျၢၢ်တဲန့ၣ် လီၤတံၢ်တၢ်ဟီ, တၢ်တနံၤကဘၣ်တဲာ်လီၤ, တၢ်တနံၤကဘၣ်တဲာ်လီၤ. မ်နမ့ၢ်ဟံးစၢၤတၢ်ဘံၣ်တၢ်ဘၢ နမ့ၢ်ဟးဆှၢခူသူၣ်ခူလံာ်ဒီး နမ့ၢ်ဟဲက့ၤခးကဒီးနပှၤကလုာ်ဒီး တၢ်ဆၢကတီၢ်ဒ်ယံာ်ထီၣ်တကဲး, ဘၣ်ဆၣ်န့ၣ် အကလီၤပှီၢ်ဒ်လီၤတံၢ်လံကလီၤပှီၢ်. ဒီးယနၢ်ဟူဂၤဒီးတၢ်ကစီၣ်မၤတခါမ့ၢ် ပသုးခိၣ်ကျၢၢ်နၢ်ဟူတနၢ်ဟူအီၤဒီး မ့မ့ၢ်လီၤတံၢ်ဒီးမ့ၢ် မ့တမ့ၢ်ဘၣ်ဒီးတမ့ၢ်ဘၣ်. ပနၢ်ဟူလၢပှၤတဲဒၣ်လၢ DKBA အိၣ်တီၢ်တနီၤ, တနီၤဒုးခးပယီၤ တနီၤဒုးဒီး အဆှၢဝဲဒၣ် အကဆှၢထီၣ်ဝဲဒၣ် အဝဲန့ၣ် BGF ဒီးပယီၤသ့ၣ်တဖၣ်လၢကဟဲခးပလီၢ်ဝဲဒၣ် KNLA ဒီး KNDO လၢအထီဒါတၢ်လၢအတၢ်ဒုးတၢ်ယၤသ့ၣ်တဖၣ်န့ၣ် အမ့ၢ်တုၤလဲၣ်တမ့ၢ်တုၤလဲၣ်ဟီန့ၣ်န့ၣ် အဝဲန့ၣ်ပသုးခိၣ်ကျၢၢ်အီၤမ့ၢ်နနၢ်ဟူဘၣ်ထွဲက့ၤအတၢ်ဂ့ၢ်တခါန့ၣ် တၢ်ကစီၣ်ဒုးအိၣ်မ့ၢ်မ့ၢ်လီၤ. နာ်က့ဒီးပဘၣ်မၤလီၤတံၢ်အီၤ မ့ၢ်ထဲလဲၣ်တမ့ၢ်ထဲလဲၣ်ဒုးဘၣ်မၤလီၤတံၢ်အီၤ, ဒီးပနၢ်ဟူဒုးပနၢ်ဟူတၢ် အမျိုးမျိုးလီၤ လၢတနီၤဆှၢဒံးပယီၤ တၢ်တဖၣ်န့ၣ်ဟီဒီး တနီၤနီၤဒ်လၢ ပနၢ်ပၢၢ်သ့ တၢ်အိၣ်သးဖီခိၣ်ဘၣ်မၤနာ်က့န့ၣ် ဆၢထၢၣ်ဒူဒူအီၤ ဆၢထၢၣ်ဒူဒူအီၤ ကနၣ်ဃုာ်လၢတဂ့ၤ. နမ့ၢ်ဆိကမိၣ်လၢအါ ယဘၣ်ကအိၣ်မူခဲမုၢ်ဆ့ၣ်အဂီၢ် ယဘၣ်မၤအိၣ်ဒံး ယမဲာ်သၣ် ယဘၣ်မၤစၢၤဒံး ဒ်သိးယကအိၣ်မူခဲ တၢ်ဆိကမိၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်ကုၢ်တၢ်ဆိကမိၣ်လီၤ. လိၣ်ကနၣ်ဃုာ်လီၤ. ဆၢထၢၣ်ဒူဒူ ဆၢထၢၣ်ဃူဃူ ဒီး ပမၤန့ၢ်လီၤ. ဒီး မ့ၢ်မၤနာ်က့မၤဝဲတန့ၢ်ဘၣ် ကဟဲထီၣ်ဒုးဘၣ် ကဟဲထီၣ်မၤပျီအိၣ်ဒၣ်တၢ်တဲဝဲလီၤ. မၤဝဲတန့ၢ်နီတဘျီဘၣ်. စးထီၣ်လၢ 1949 နံၣ်တုၤလၢခဲခဲအံၤန့ၣ် သးသဟီၣ်န့ၣ်လၢပှဲၤလီၤ. လၢပူၤကွံာ်န့ၣ် ပယီၤသုးကျိၤတဘိ တဘိန့ၣ် အိၣ်ဝဲဒၣ်လၢ ပယီၤအလှုပ်ရှားတဘိန့ၣ် အိၣ်ဝဲဒၣ်လၢ 100 ဘျဲၣ် 200 ခဲခဲန့ၣ် အိၣ်လၢ 10 လီၤ. 30 40 လီၤ. အဃိန့ၣ် အဝဲ ဒုးမၤနၢၤဝဲတညီဘၣ် ဒီးတကတီၢ်ဃီဒီး ကစၢ်ယွၤဒီးအိၣ်ဒီးဝဲ အဝဲန့ၣ်ပှၤကညီယဲ တၢ်ထံၣ်တၢ်တီကစၢ်အိၣ်ဒီးပှၤကညီ ပယီၤန့ၣ်ကျိသၣ်လူၤအီၤဘၣ်ထွဲလီၤ. ခီမၤအၢမၤသီတၢ်အဃိန့ၣ် ကျိသၣ်လူၤအီၤလီၤ. နခးပလဲၤခးခး အဝဲတၢ်က့ၤလူၤအီၤခဲလၢာ်လီၤ. အဃိန့ၣ်သံအါ ဘၣ်ဒိအါ ခးနၢ်ကၠိသ့ၣ်ဘၣ်အီၤလီၤ. တၢ်ထံၣ်တၢ်တီတအိၣ်ဒီးဘၣ် အဝဲန့ၣ်တၢ်ထံၣ်တၢ်တီအိၣ်ဒီးဘၣ်. အဃိန့ၣ် ပကဘၣ်ဆၢထၢၣ်လၢ တၢ်ထံၣ်တၢ်တီ, တၢ်ထံၣ်တၢ်တီကကွၢ်ဝဲ ကစၢ်ယွၤကကွၢ်ဝဲ ကဟုကယာ်က့ၤပပှၤကလုာ်, ဒီးပပှၤကလုာ် အိၣ်က့ၤဒီးတၢ်ဃူတၢ်ဖိး အိၣ်ဒီးတၢ်သးတဖျၢၣ်ဃီ, အိၣ်ဒီးတၢ်အဲၣ်လိာ်ကွံလိာ်သး, ပကမၤနၢၤတၢ်သပှၢ်ကတၢၢ်လီၤတယံာ်လၢၤဘၣ်. အဝဲန့ၣ် ဒုၣ်ဒါလၢဟဲထီၣ်ဒုးဝဲန့ၣ် ဟဲထီၣ်မ့ၢ်အါအီၤ ဟဲထီၣ်ဝဲမ့ၢ်အါန့ၣ် သံအါချ့ဒီးဝံၤချ့လီၤ. ဟဲထီၣ်မ့ၢ်စှၤန့ၣ် ကသံဝဲကယီယီဒီးတဝံၤချ့ချ့ဘၣ်. ဟဲထီၣ်မ့ၢ်အါ ဒ်ဟဲအါဒ်သံလီၤ လိၣ်ဘၣ်. ယတဲဒၣ်ခဲခဲ ယတမၤဘၢယမဲာ်ဘၣ်, ယကွၢ် ယမၤဖျါယမဲာ် ယတဲဆံဆဲလီၤ. ဟဲထီၣ်မ့ၢ်အါအီၤ, ဟဲထီၣ်လၢကထိန့ၣ် ဟဲထီၣ် သုးခိၣ် အဝဲန့ၣ် တခါန့ၣ် ဒ်သိးအဝဲအလံာ်မိၢ်ဃာ်သ့ၣ် အလံာ်မိၢ်ဃာ်သ့ၣ်မတၤသ့ၣ် ဟဲစှၤရံၤလၢသုအိၣ်ဃာ် လံာ်မိၢ်ဃာ်န့ၣ် လံာ်မိၢ်ဃာ်န့ၣ် ဟဲစှၤတၢ်တဘျီခံဘျီမ့ၢ်ဟဲတၢၤလီၤနၢ်ကၠိဘိဒီး တၢ်ဂၤဒုး တဘၣ်ဒိဘၣ်ထံးတၢ်နီတမံၤဘၣ်. ယသ့ၣ်ညါလၢဖဲပအိၣ်တပၤအံၤန့ၣ် ဟဲတၢၤလီၤတၢ်န့ၣ် ဘၣ်သံပှၤထိၣ်ဒ့ၣ်တဘ့ၣ်လီၤ. ပှၤထိၣ်ဒ့ၣ်တဘ့ၣ်န့ၣ် ပှၤကစၢ်တအိၣ်ဘၣ် ပှၤကၢထံဂၤဝဲ ဘၣ်သံထိၣ်ဒ့ၣ်တဘ့ၣ်လီၤ. တၢ်ဂၤယထံၣ်နီတမံၤဘၣ်. အဃိန့ၣ်န့ၣ် ဟဲဒၣ်ဝဲဟဲမ့ၢ်အါကလီၤတဲာ် ဟဲလၢတပၤကလီၤတဲာ် ခးဒီးကးသံထိၣ်ဒ့ၣ်တဘ့ၣ်အတၢ်ပူၤန့ၣ် ပယီၤဖးခးဃ့လၢ ဖးထိၣ်ဒ့ၣ်လီၤ ကၢ်ဝဲကျါအံၤ ထိၣ်ဒ့ၣ်လီၤဝဲကျါအံၤ အဝဲသ့ၣ်မၤတၢ်အၢတၢ်သီဘျီန့ၣ် တၢ်အၢတၢ်သီလူၤအီၤလီၤ. တၢ်ဃူတၢ်ဖိး ကစၢ်ယွၤတအိၣ်ဒီးအဝဲသ့ၣ်လၢၤဘၣ်. အဃိန့ၣ် မၤတၢ်နာ်က့ တၢ်လဲၤထီၣ်လဲၤထီတအိၣ်လၢၤဘၣ်. မ့ၢ်မ့ၢ်မ့ၢ် တၢ်ဘျုးဒိၣ်မး သုးခိၣ်လၢနရှင်းပြဝဲတၢ်အိၣ်သးဒီး သုဝါဃံဒ်အကဘၣ်လီၤပှီၢ်တၢ်ဟီ, အကဘၣ်လီၤပှီၢ်လီၤ တလီၤပှီၢ်တန့ၢ်ဘၣ် သုးမီၤစိရိၤန့ၣ် လၢဟီၣ်ခိၣ်ချၢန့ၣ် အတခၢနီတဖုဘၣ် ကဘၣ်လီၤပှီၢ်ကိးဖုဒဲးလီၤ. အလိၣ်ဒၣ်လၢပပှၤကလုာ်တၢ်ဃူတၢ်ဖိးလီၤ. ဆၢကတီၢ်ခဲအံၤတလိၣ်ဘၣ် ပပှၤကလုာ်တၢ်ဃူတၢ်ဖိး တၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးလီၤ. အဃိန့ၣ် ဒ်ပသုးခိၣ်ကျၢၢ်တဲဝဲလံအသိး ပသုးခိၣ်ကျၢၢ်အတၢ်လဲၤခီဖျိလၢသုးကျါသံၣ်ကျါ လၢကမျၢၢ်ကျါ တၢ်ရ့မူရ့ထီၣ်လၢကီၢ်ချၢကီၢ်ပူၤခဲလၢာ်ခဲဆ့န့ၣ် ပသုးခိၣ်ကျၢၢ်အတၢ်လဲၤခီဖျိလၢာ်ကၠီလံ ဒီးအတဲဝဲန့ၣ် ပဆိကမိၣ်ပကနၣ်ထံဒီးပနၢ်ပၢၢ်လီၤ. အဃိသုးခိၣ်ယအဲၣ်ဒိးဟ့ၣ်က့ၤနၤတၢ်ဆၢကတီၢ်လၢခံကတၢၢ်လၢတၢ်လၢနအဲၣ်ဒိးတဲလၢသူၣ်စၢ်သးဘီၣ်မ့ၢ်ဂ့ၤ ခိၣ်နၢ်သရၣ်သမါမ့ၢ်ဂ့ၤ ပပှၤကလုာ်လၢဟီၣ်ခိၣ်ဒီတဖျၢၣ်န့ၣ် ဟ့ၣ်နၤတၢ်ဆၢကတီၢ်လၢခံကတၢၢ်ထံမး မ့ၢ်ခဲခဲအံၤန့ၣ် ပထံၣ်ဘၣ်လၢပဂဲၤသးသရ့ၣ်လၢသရ့ၣ်ခံတပၤနာ်က့ တဲထီၣ်လံ ဒုၣ်ဒါလၢအိၣ်လၢဟီၣ်ပူၤဝဲပူၤသ့ၣ်တဖၣ်န့ၣ် ကဘၣ်ဂုၤလိာ်သး, အဝဲန့ၣ်မ့ၢ်တၢ်လၢပကဘၣ်မၤလီၤ. တမ့ၢ်ထဲလၢ ဂဲၤသးသရ့ၣ်ခံဟီၣ်ကဝီၤလၢသုးက့တၢတပၤဘၣ်. ဟီၣ်ကဝီၤခဲလၢာ်ခဲဆ့န့ၣ် ဒုၣ်ဒါန့ၣ် ကဘၣ်ဂုၤလိာ်သး, ကဘၣ်ဂုၤလိာ်သး ကဘၣ်ကက့ၤဆၢလိာ်သး, မ့ၢ်တဂုၤလိာ်သး မ့ၢ်တက့ၤဆၢလိာ်သးဘၣ်န့ၣ် ပဝဲသ့ၣ်တဖၣ်ပမ့ၢ်မၤဃူဃူဖိးဖိးန့ၣ် အဝဲသ့ၣ်တၢ်ကီတၢ်ခဲအိၣ်ဖးဒိၣ်ညါလီၤ ယထံၣ်လီၤ. အဃိန့ၣ်န့ၣ် ယအဲၣ်ဒိးတဲဘၣ်က့ၤ ပပှၤကလုာ်လၢဟီၣ်ခိၣ်ချၢဒီတဘ့ၣ် လၢ ပဂုာ်ကျဲးစၢး တဂၤလၢသနၢၣ် တဂၤလၢသနၢၣ် လၢပထံပကီၢ်ပပှၤကလုာ်ကန့ၢ်က့ၤတၢ်သဘျ့န့ၣ် ပစံးဘျုးဘၣ်သုကိးဂၤဒဲးလီၤ. ဘၣ်မနုၤဃိလဲၣ် သုတၢ်ဂုာ်ကျဲးစၢး ပှၤကိးဂၤဒဲး, ပှၤလၢအမၤတၢ်ပၢၢ်ဆၢန့ၣ် ယတဲထီဘိလီၤ. ပှၤလၢအအိၣ်ဒီးအနၢ်ဒ်နၢ်ဟူဝဲလံ, အဝဲန့ၣ် တၢ်ပၢၢ်ဆၢတၢ်ဖံးတၢ်မၤန့ၣ် တမ့ၢ်ထဲလၢပှၤကၠီၣ်ကျိဒီး ပှၤဒုးဒုၣ်ဒါဘၣ်, ပှၤလၢအဟ့ၣ်ဂံၢ်ဟ့ၣ်ဘါပှၤကလုာ်, ပှၤလၢအမၤစၢၤဆီၣ်ထွဲပှၤကလုာ်, ပှၤလၢအသးအိၣ်ဒီးဘါထုကဖၣ်တၢ်လၢပှၤကလုာ်, ပစံးဘျုးဘၣ်တၢ်အိၣ်ဖှိၣ်သရၣ်သရၣ်သမါလၢဃ့ဘါထုကဖၣ်လၢ အပှၤကလုာ်သ့ၣ်တဖၣ်အဂီၢ်န့ၣ် ခဲလၢာ်ခဲဆ့န့ၣ် မ့ၢ်ဝဲဒၣ် ပှၤမၤတၢ်ပၢၢ်ဆၢဖိသ့ၣ်တဖၣ်လီၤ. ဒီးပှၤအဲၣ်ပှၤကလုာ်သ့ၣ်တဖၣ်လီၤ. အဃိန့ၣ် ပဘၣ်ပာ်လုၢ်ပာ်ပှ့ၤလိာ်သး တဂၤလၢသနၢၣ် တဂၤလၢသနၢၣ်ကိးဂၤဒဲး, ဟ့ၣ်ဂံၢ်ဟ့ၣ်ဘါလိာ်သး, မၤသကိးဃူဃူဒူဒူ ဒ်အံၣ်စရ့လးန့ၢ်က့ၤအထံအကီၢ်အသိး, ပဝဲသ့ၣ်တဖၣ်စ့ၢ်ကီးန့ၣ် ဒ်ပမ့ၢ်ပှၤတကလုာ်ဖးဒိၣ်န့ၣ် အဝဲန့ၣ် ပသမၢလီၢ်တအိၣ်ဘၣ်လၢမုၢ်တနံၤန့ၣ် ပကအိၣ်က့ၤဒီးပထံပကီၢ်ပတၢ်သဘျ့န့ၣ် မ့ၢ်ဝဲဒၣ်ယတၢ်ကတိၤ ဟ့ၣ်ဂံၢ်ဟ့ၣ်ဘါက့ၤ ပပှၤကလုာ်လၢဟီၣ်ခိၣ်ချၢဒီတဘ့ၣ် ကီၢ်ပူၤကီၢ်ချၢ ကီၢ်ဆၢတၢ်ကိးပူၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. တၢ်ဘျုးလီၤ. တၢ်ဘျုးဒိၣ်မးသုးခိၣ်, အဝဲပဆၢဂ့ၤဆၢဝါနၤထီဘိလီၤ. မ်သုးခိၣ်ကျၢၢ်ကအိၣ်ဆူၣ်အိၣ်ချ့, သုးဒူကအိၣ်ဆူၣ်အိၣ်ချ့, စးလၢသရိာ်မဲခိၣ်ကျၢၢ်ဒီးတုၤလီၤလၢသုးဒူအဆံးကတၢၢ်တဂၤ ကအိၣ်ဆူၣ်အိၣ်ချ့ကိးဂၤဒဲး ပူၤဒုၣ်ပူၤဒါမၤန့ၢ်အီၣ်ကဲန့ၣ် ပဝဲထံဖိကီၢ်ဖိ လၢဟီၣ်ခိၣ်ချၢဒီဖျၢၣ်ပတၢ်မုၢ်လၢ်န့ၣ်လီၤ. ဒီးပကန့ၢ်က့ၤတၢ်သဘျ့ ပကအိၣ်ဘၣ်မုာ်မုာ်ခုၣ်ခုၣ်န့ၣ် အိၣ်ဒၣ်လၢပ KND အိၣ်ဒီး KNLA အစုပူၤလီၤ. လၢပှၤလၢအဒုးထီဒါသုးမီၤစိရိၤသ့ၣ်တဖၣ်စုပူၤလီၤ. အဝဲသ့ၣ်တဖၣ်မ့ၢ်အသးမ့ၢ်လီၤဘှံးဒ်ဝဲန့ၣ် ပကကဲထီၣ်ဘၣ်ကုၢ်လီၤ. အဝဲသ့ၣ်တဖၣ်အသးမ့ၢ်ဆူၣ်ဒီး အဝဲပကအိၣ်တုၤတၢ်သဘျ့လီၤ. ဆၢဂ့ၤဆၢဝါနၤသုးခိၣ်, မၤန့ၢ်အီၣ်ကဲပူၤဒုၣ်ပူၤဒါ, ပူၤဖျဲးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဆူးတၢ်ဆါ, ထီၣ်ပယီၤစခါတဖျၢၣ်နၢတဖျၢၣ်နၢ, ဆၢဂ့ၤနၤလၢခံကတၢၢ်ကန့ၣ်. တၢ်ဘျုး, တၢ်ဘျုးလီၤ.